တၢ်ပညိၣ်အိၣ်ဝဲဒၣ်သၢခါ သၢထံၣ်, တၢတထံၣ်န့ၣ် ဘၣ်မနုၤလၢ တၢ်ဒုးအိၣ်ဒီး KNDO လဲၣ်, ဒီး KNDO ဟဲအိၣ်ဒီးလၢကျဲဒ်လဲၣ်. ဘၣ်မနုၤအဃိလၢ KNDO ဟဲအိၣ်ဒီးလဲၣ်, အဝဲန့ၣ်မ့ၢ်ဝဲဒၣ်တၢတခါ, ဒီးခံခါတခါန့ၣ် KNDO လၢတၢ်ဒုးအိၣ်ဒီးအံၤန့ၣ် အတၢ်မုၢ်လၢ် အတၢ်ကွၢ်စိ အတၢ်ပညိၣ်မ့ၢ်တၢ်မနုၤလဲၣ်. ဒီးလၢအဂၤတထံၣ်န့ၣ် KNDO ကဘၣ်မၤအမူဒါ ဒ်လဲၣ်, ကဘၣ်ဆဲးတီခိၣ်ရိၣ်မဲအမူဒါဒ်လဲၣ်န့ၣ် တၢ်ဝဲန့ၣ်မ့ၢ်ဝဲဒၣ် တၢ်လၢယပညိၣ်ဝဲဒၣ်သၢခါန့ၣ်လီၤ, သၢထံၣ်န့ၣ်လီၤ. ဒီးတၢ်ဝဲန့ၣ် ယထံၣ်ဘၣ်လၢယတၢ်ကတိၤန့ၣ် ယဆှၢလီၤဆူ ပသုးရ့ၣ်သ့ၣ်တဖၣ်အပူၤ ဒီးလၢပကီၢ် ပဟီၣ်ကဝီၤပကီၢ်ပူၤသ့ၣ်တဖၣ်ခဲလၢာ်န့ၣ်လီၤ. ဖဲအံၤန့ၣ် ဒ်သိးယဆှၢလီၤတ့ၢ်ဃာ်လၢ ယကီၢ်ဒီဘ့ၣ် ယသုးရ့ၣ်ဒီဘ့ၣ် ယသုးရ့ၣ်ခဲလၢာ်အပူၤ လၢ KNDO တၢ်ကရၢကရိခဲလၢာ်အပူၤန့ၣ် ယကဟးဖျါထီၣ်စ့ၢ်ကီးလီၤ. ဘၣ်မနုၤလဲၣ်, မ့ၢ်လၢယဆှၢဒ်သိးသိးအဃိဒီး ယကတဲအီၤဒ်သိးသိးလီၤ. ကညီဒီကလုာ် ပၢၤသးကရၢခဲလၢာ်သ့ၣ်သုဧၢ, ပမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤအပူၤန့ၣ် ကညီကလုာ်တဖၣ်လၢတၢ်ကဒိးန့ၢ်ဘၣ်က့ၤ ကညီထံကီၢ်အဂီၢ်န့ၣ် ကညီကလုာ်ခိၣ်နၢ်အဒိၣ်ထီလၢပျၢၤသ့ၣ်တဖၣ် ဂုာ်ကျဲးစၢး ဂဲၤလိာ်ဝဲ တဆီဒီးတဆီတုၤလၢမုၢ်မဆါတနံၤညါအံၤန့ၣ်လီၤ. လီၤဆီဒၣ်တၢ် ဖဲ 1946 န့ၣ် ပခိၣ်ပနၢ် လုၢ်ဒိၣ်ပှ့ၤဒိၣ်ဒ်ပသ့ၣ်ညါတ့ၢ်အသိးလၢမ့ၢ်ဝဲဒၣ် ပကီၢ်ခိၣ်စီၤဘးအူကၠံ ဒီးဖဲန့ၣ်စီၤဖိသ့ၣ် စီၤသးဒ့ၣ် သ့ၣ်တဖၣ်န့ၣ် ဂုာ်ကျဲးစၢး ကတိၤတၢ်ဒီး အဲကလံးခိၣ်နၢ် ဒီးလဲၤဝဲဒၣ်ဆူကီၢ်အဲကလံးလၢ တၢ်ဃ့က့ၤပှၤကညီထံကီၢ် တၢ်ဃ့န့ၢ်ဝဲဒၣ်ပှၤကညီ ထံသဘျ့ကီၢ်သဘျ့အဂီၢ်န့ၣ်လီၤ. ဘၣ်ဆၣ်ဒီး ဖဲလၢပခိၣ်ပနၢ်လဲၤဝံၤန့ၣ် အဲကလံးပဒိၣ်သ့ၣ်တဖၣ် ဒုးသ့ၣ်ညါအီၤလၢ ဘၣ်ဃးဒီး ပှၤကညီကီၢ်အဂီၢ်န့ၣ် သုကဘၣ်က့ၤတဲသကိးတၢ်ဒီး ဖဆပလ အပဒိၣ် လၢကီၢ်လၢသုအိၣ်ပူၤ ပတဲလၢကီၢ်ပယီၤပူၤန့ၣ်လီၤ. ဒီးဖဲ 1947 နံၣ် လါယူၤနံၤအဆၢကတီၢ်ပူၤ အဲကလံးအပဒိၣ် ကွဲဝဲအီၣ်ဆၣ်ဒီး ဖဆပလ အပဒိၣ်သ့ၣ်တဖၣ် ဒ်သိးကလဲၤထံၣ်ဒီးအဝဲသ့ၣ်တဖၣ်လၢကီၢ်အဲကလံးန့ၣ်လီၤ. ဒီးတုၤမ့ၢ် အီၣ်ဆၣ်ဒီးအပဒိၣ် ဖဆပလ အပဒိၣ်လဲၤလၢကီၢ်အဲကလံးဝံၤဒီး ဟဲက့ၤတုၤလၢကီၢ်ပယီၤပူၤလၢဝ့ၢ်တကူၣ်ဘျီန့ၣ် ပကီၢ်ခိၣ် ဖဲန့ၣ်တမ့ၢ်ကီၢ်ခိၣ်ဒီး စီၤဘးအူကၠံနီၢ်ကစၢ်ဒၣ်ဝဲ ဂုာ်ကျဲးစၢးလဲၤထံၣ်လိာ်သးဒီး အဝဲ ပတဲလၢ ဗိုလ်ချုပ်အောင်ဆန်း ဒီး ပလဲၤထံၣ်လိာ်သးဒီး ဗိုလ်ချုပ်အောင်ဆန်း လၢကီၢ်ပယီၤပူၤ, ဒီးဖဲန့ၣ်န့ၣ် ပနၢ်ဟူဘၣ်က့ၤတၢ်ကတိၤလၢအီၣ်ဆၣ် တဲဝဲဘၣ်ဃးဒီး ဘးအူကၠံဧၢ, ဘၣ်ဃးလၢ ပှၤကညီကီၢ်အဂ့ၢ်ဒ်န့ၣ် တဘၣ် တနုာ်လၢခိၣ်နူာ်ပူၤတဂ့ၤ, မ့ၢ်သ့န့ၣ် သးပ့ၤနီၣ်ကွံာ်အီၤ. အဃိန့ၣ် ပထံၣ်ဘၣ်လၢ အဝဲသ့ၣ်လဲၤထံၣ်လိာ်သးဒီး ကီၢ်အဲကလံးပဒိၣ်ဝံၤဒီးဟဲက့ၤန့ၣ် ပခိၣ်ပနၢ် ပှၤကညီသူၣ်က့သးပှၢ်ခိၣ်နၢ်သ့ၣ်တဖၣ်လဲၤထံၣ်လိာ်အီၤဒီး တဲဘၣ်ဃးဒီး ပပှၤကညီကီၢ်အဂ့ၢ် ဒီးဖဲန့ၣ်န့ၣ် ပယီၤပဒိၣ် လၢအီၣ်ဆၣ်တီခိၣ်ရိၣ်မဲဝဲန့ၣ်တဲ တဘၣ်ပၢနုာ်လၢခိၣ်နူာ်ပူၤတဂ့ၤ, မ့ၢ်သ့န့ၣ် သးပ့ၤနီၣ်ကွံာ်အီၤ. ဒီး တုၤမ့ၢ် စီၤဘးအူကၠံဟဲက့ၤဒီး တဲဘၣ်ဝဲဒၣ် ကညီကလုာ်ခိၣ်နၢ် ဘၣ်မူဘၣ်ဒါအဂၤသ့ၣ်တဖၣ် ဖဲန့ၣ်အဆၢကတီၢ် ကညီတၢ်ကရၢကရိ လၢဟူးဂဲၤလၢကညီကလုာ်ဂ့ၢ်ဝီအဂီၢ်န့ၣ် ပတဲဒၣ်ဒ်မ့ၢ် ပှၤအိၣ်ဝဲဒၣ်လွံၢ်ဖုလၢမ့ၢ်ဝဲဒၣ် KNA, BKNA, KCO ဒီး KYO သ့ၣ်တဖၣ် ဒီးတၢၣ်ပီၣ်သကိးဝဲဒၣ် ဒီးဖဲန့ၣ်န့ၣ် ပထံၣ်ဘၣ်လၢ ပပှၤကလုာ် တၢ်ကရၢကရိလွံၢ်ဖုန့ၣ် ဟူးဂဲၤလၢပှၤကညီကလုာ်ဂ့ၢ်ဝီသနာ်က့ဒီး ပမ့ၢ်အိၣ်လွံၢ်ဖုကျဲလွံၢ်ဘိ ပတၢ်ဆိကမိၣ်လွံၢ်ခါဒု အတကဲထီၣ် တၢ်ပညိၣ်လၢအဂ့ၤတခါလၢပပှၤကလုာ်တၢ်မိၣ်န့ၢ်သးလီလၢပှၤကညီကီၢ်အဂီၢ်ဘၣ်အဃိဒီး ပပှၤကလုာ်လွံၢ်ဖုန့ၣ် ကိးကဒါက့ၤတၢ်အိၣ်ဖှိၣ် ပထံၣ်ဘၣ်လၢ ဖဲအံၤန့ၣ် ဖဲလါဖ့ၤဘြူၤအါရံၤ 3 သီ 1946 လါဖ့ၤဘြူၤအါရံၤ 3 သီတုၤလၢ 7 သီန့ၣ် ပတၢ်ကရၢကရိလွံၢ်ဖုကိးဝဲဒၣ်တၢ်အိၣ်ဖှိၣ် မ့ၢ်တဲတၢ်အိၣ်ဖှိၣ်န့ၣ် ယံာ်ဝဲဒၣ် 5 သီ ဒီး တၢၣ်ပီၣ်သကိးက့ၤဝဲဒၣ်လၢပကကၢခိၣ်လိာ်ထီၣ်က့ၤသးဖဲန့ၣ်ဒီး မ့ၢ်ကွၢ်ဖဲန့ၣ် ဖဲအံၤန့ၣ်လၢ 1947 လါ February 5 သီန့ၣ် ပဒုးအိၣ်ထီၣ်က့ၤဝဲဒၣ် KNU တၢ်ကရၢကရိ, ဒီးဖဲန့ၣ်န့ၣ် ဒ်သိးလၢကရၢလွံၢ်ဖုန့ၣ် က့ၤပာ်ဖှိၣ်ထီၣ်က့ၤသး စၢဖှိၣ်ထီၣ်က့ၤသးအဃိဒီး ပကိးလၢကညီဒီကလုာ်စၢဖှိၣ်ကရၢ, ဒီးဘၣ်တၢ်ဒုးအိၣ်ထီၣ်ဖဲ 1947 လါ February 5 သီန့ၣ် အဝဲန့ၣ် မ့ၢ်ဝဲဒၣ်တၢ်ဒုးအိၣ်ထီၣ်ဝဲဒၣ် KNU တၢ်ကရၢကရိ, ဒီးပထံၣ်ဘၣ်လၢ ပ KNU တၢ်ကရၢကရိအိၣ်ထီၣ်ဝံၤအလီၢ်ခံန့ၣ် လၢ KNU ကလဲၤဆူထံရူၢ်ကီၢ်သဲးဒီးကထီၣ်ဂဲၤလိာ်ဘၣ်ဃးလၢပှၤကညီကီၢ်အဂီၢ်ဒီး အလီၢ်အိၣ်စဲဃဲၤလၢ ပတၢ်လဲၤကျဲအဂီၢ် ကဂၢၢ်ကျၢၤထီၣ် ကအိၣ်ဒီးအသူၣ်သ့ၣ်လၤကပီၤ ပှၤကပာ်ကဲအဂီၢ်ဒီး ပကဘၣ်ဆိကမိၣ်ဒီးတၢ်အသီတခါလီၤန့ၣ် အဝဲန့ၣ် ခိၣ်နၢ်သ့ၣ်တဖၣ် အိၣ်ကူၣ်တဲသကိးဒီးရဲၣ်ကျဲၤဝဲဒၣ်န့ၣ်လီၤ. ဒီးပထံၣ်ဘၣ်လၢ KNU တၢ်ကရၢကရိအိၣ်ထီၣ်ဝံၤတဘျီဃီန့ၣ် ဖဆပလပဒိၣ်န့ၣ် ပဲာ်အၢပဲာ်သီဝဲဒၣ် KNU တၢ်ကရၢကရိ, ဒီးပာ်ဝဲဒၣ်ကရၢန့ၣ် ကရၢတဖိးသဲစးဘၣ်, တရားမဝင်သေး KNU ဒီး KNDO န့ၣ်, ဖဲန့ၣ်န့ၣ် ပတဲလၢ တုၤမ့ၢ် KNU အိၣ်ထီၣ်ဝံၤန့ၣ် ဒ်သိး KNU တၢ်မိၣ်န့ၢ်တၢ်လီတၢ်ပညိၣ်ကွၢ်စိကလၢထီၣ်ပှဲၤထီၣ်အဂီၢ်ဒီး ပှၤကပာ်ကဲပှၤအဂီၢ်န့ၣ် တၢ်ကရၢကရိဒုးအိၣ်ထီၣ်ဝဲဒၣ် KNDO, KNDO တၢ်ကရၢကရိဒုးအိၣ်ထီၣ်ဖဲ 1947 လါယူၤလံ 16 သီတနံၤညါအံၤန့ၣ် တၢ်ကရၢကရိဒုးအိၣ်ထီၣ်လၢ ပတဲလၢဝ့ၢ်တကူၣ် တၢ်အိၣ်ဖှိၣ်ဒီးကရၢကရိဒုးအိၣ်ထီၣ် KNDO အဃိန့ၣ် ပအဲၣ်ဒိးလၢ KNDO အဖိမုၣ်ဖိခွါ KNDO အဖိလံၤသ့ၣ်တဖၣ် ဒီးပှၤထံဖိကီၢ်ဖိသ့ၣ်တဖၣ်န့ၣ် ကသ့ၣ်ညါဝဲ တၢ်စံၣ်စိၤလီၤတံၢ်လီၤဆဲးလီၤ. 1947 လါ February 5 သီန့ၣ် KNU တၢ်ကရၢကရိတၢ်ဒုးအိၣ်ထီၣ်, 1947 လါယူၤလံ 16 သီန့ၣ် တၢ်ကရၢကရိဒုးအိၣ်ထီၣ်ဝဲဒၣ် KNDO အဝဲန့ၣ်တၢ်လၢပကသ့ၣ်ညါ, ဒီး ဘၣ်မနုၤအဃိလၢတၢ်ဒုးအိၣ်ထီၣ် KNDO လဲၣ်. တၢ်သံကွၢ်ခဲအံၤ ဘၣ်မနုၤအဃိလၢတၢ်ဒုးအိၣ်ထီၣ် KNDO လဲၣ်. KNDO တၢ်ဒုးအိၣ်ထီၣ်တၢ်ပညိၣ်ကွၢ်စိမ့ၢ်ဒ်သိး ကကွၢ်ထွဲဒီသဒၢဝဲဒၣ် ပပှၤကလုာ်အသးသမူ, ပပှၤကလုာ်အတၢ်အိၣ်ယၢၤ, ပပှၤကလုာ်အတၢ်အိၣ်တၢ်ဆိးလီၢ်သ့ၣ်တဖၣ် တၢ်သုတဟဲဆီၣ်တံၢ်မၤနၢၤ, သုတဟဲမၤဟးဂူာ်ဟးဂီၤ, သုတဟဲဂံၢ်ဆူၣ်န့ၢ်ကျိဆူၣ်ဘၣ်န့ၣ် ပကဘၣ် ပမူဒါ, ပ KNU အမူဒါ, ဒီးအဂၤတမံၤန့ၣ် ဒ်သိး KNU အတၢ်မိၣ်န့ၢ်သးလီ, တၢ်ဒီသဒၢအဝဲသ့ၣ်တဖၣ် အတၢ်လီၢ်တၢ်ကျဲမ့ၢ် ပခိၣ်ပနၢ်သ့ၣ်တဖၣ် တၢ်ကရၢကရိတၢ်အိၣ်န့ၣ် တၢ်ဒုးအိၣ်ထီၣ်ဝဲဒၣ် KNDO လီၤ. ဒီးအဂၤတမံၤန့ၣ် KNDO န့ၣ် မ့ၢ်ဝဲဒၣ်တၢ်ကတီၤဆိသးတခါ ဆူညါတခါလၢ KNU တၢ်ကရၢကရိတၢ်လဲၤကျဲဖီခိၣ် တၢ်ဂဲၤလိာ်လၢဘၣ်ဃး တၢ်ဃ့ထံဃ့ကီၢ်န့ၣ် မုၢ်တနံၤဘၣ်သ့ၣ်သ့ၣ် ပှၤကကၠိပှၤလၢတၢ်စုကဝဲၤလီၤ. ပှၤမ့ၢ်ကၠိပှၤလၢတၢ်စုကဝဲၤ, ပှၤမ့ၢ်ပျးပှၤလၢတၢ်စုကဝဲၤ, ပှၤမ့ၢ်ဒုးပှၤ, ပှၤမ့ၢ်န့ၣ် ပှၤမ့ၢ်ဒုးပှၤန့ၣ် ဝဲပ KNDO အိၣ်ကတီၤစ့ၢ်ကီးအသးလၢ တၢ်ဂ့ၢ်အဝဲန့ၣ်အဃိဒီး ခိၣ်နၢ်သ့ၣ်တဖၣ် ရဲၣ်ကျဲၤဒုးအိၣ်ထီၣ်ဝဲဒၣ် KNDO လီၤ. ဒီးပကွၢ်က့ၤ တုၤမ့ၢ် KNU တၢ်ကရၢကရိဒီး KNDO တၢ်ကရၢကရိအိၣ်ထီၣ်က့ၤန့ၣ် အိၣ်ထီၣ်ဝံၤတဘျီန့ၣ် ဖဆပလပဒိၣ်လၢဘၣ်တၢ်တီခိၣ်ရိၣ်မဲလၢ ဦးနု ဒီးအီၣ်ဆၣ်သ့ၣ်တဖၣ်န့ၣ် စးထီၣ် ပဲာ်အၢပဲာ်သီဝဲဒၣ်ပှၤကညီဖိသ့ၣ်တဖၣ် ဒီးကြေညာလီၤဝဲဒၣ်လၢကလံၤကျါမ့ၢ်ဂ့ၤ, တဲဝဲဒၣ်လၢကီၢ်မ့ၢ်ဂ့ၤ, ဒီးမၤအၢမၤသီဝဲဒၣ် ပှၤကညီဖိလၢအအိၣ်လၢထံတၢ်စွ့ဒၢတၢ်သ့ၣ်တဖၣ် ဆူၣ်ဆူၣ်ပှဲၤပှဲၤ မၤသံမၤဝီဝဲဒၣ် ဒီးတဲဝဲဒၣ်လၢတမ့ၢ်ကရၢလၢတဖိးသဲစးဘၣ်, ဒီးပှၤတဖုန့ၣ် သုပိာ်ခံ သုနာ်န့ၢ်အီၤတသ့ဘၣ်. အဃိဒီးပှၤကညီဖိဒ်သိး KNU ကရၢသုတဆူၣ်ထီၣ်, KNU တၢ်ကရၢကရိသုတဂ့ၤထီၣ်, သုတဆူၣ်ထီၣ်တဂ့ၤအီၤန့ၣ် စးထီၣ်နုာ်လီၤ မၤသ့ၣ်ဖး တဲဟးဂီၤ ဒီးမၤသံမၤဝီဝဲဒၣ်ပှၤကညီဖိသ့ၣ်တဖၣ်လီၤ. တကးဘၣ်မဲာ်ညါန့ၣ် ပမ့ၢ်ကွၢ်ဖဲ 1949 လါ January 28 သီ, 1949 လါ January 28 သီန့ၣ် စးထီၣ်ဒုးဝဲဒၣ် KNU လီၢ်ခၢၣ်သး လၢဝ့ၢ်တကူၣ်လီၤ. ဒီး မတရားသ့ တမ့ၢ်တၢ်ဖိးသဲစးအဃိဒီး ပဘၣ်ဒုးလီၤပှီၢ်ကွံာ်အီၤလီၤ. တမ့ၢ်ပလဲၤဒုးဆိအီၤဘၣ်, အဝဲသ့ၣ်တဖၣ်စးထီၣ်ဒုးဝဲဒၣ် KNU လီၢ်ခၢၣ်သးဖဲ 1949 လါ January 28 သီန့ၣ်, မၤကဒီး ပတဒုးဆၢအီၤဒံးဘၣ်. 1949 လါ January 31 သီ, စးထီၣ်တီၤဒုးဝဲဒၣ် ပ KNDO ဝဲၤလီၢ်ခိၣ်သ့ၣ် ဖဲဝ့ၢ်အ့စ့ၣ်န့ၣ် ဒုးပ KNDO ဝဲၤလီၢ်ခိၣ်သ့ၣ်လံ, ကဒုးဒံးပ KNDO ဝဲၤလီၢ်ခိၣ်သ့ၣ်ဒံးဧါ. အဃိဒီး ပ KNDO ဖဲန့ၣ်ပှၤတီခိၣ်ရိၣ်မဲတၢ်မ့ၢ်ဝဲဒၣ် အဝဲမၤဘၣ်ဆၣ်, လၢပသ့ၣ်ညါညီနုၢ်လၢကီၢ်ခိၣ်မၤဘၣ်ဆၣ်လီၤ. KNDO တၢ်ကရၢကရိဒုးအိၣ်ထီၣ် တမ့ၢ်ထဲအ့စ့ၣ်ဝ့ၢ်တကူၣ်ဘၣ်. တၢ်ကရၢကရိဒုးအိၣ်လၢတၢ်လီၢ် 13 တီၤ 4 တီၤဒီးတၢ်ဟ့ၣ်လီၤမူဒါလၢ ခိၣ်နၢ်ဘၣ်မူဘၣ်ဒါသ့ၣ်တဖၣ်ကွ့ၢ်ကွ့ၢ် လၢကီၢ်ပယီၤဒီဘ့ၣ်ညါလီၤ. ဒီးပထံၣ်ဘၣ်လၢ တုၤမ့ၢ်ပှၤစးထီၣ်ဒုးဝဲဒၣ်ပ KNDO ဝဲၤလီၢ်ခိၣ်သ့ၣ်, စးထီၣ်ဒုးဝဲဒၣ်ပ KNDO ဝဲၤလီၢ်ခိၣ်သ့ၣ်တဘျီန့ၣ် ပကကွၢ်ဒိကဲန့ၣ်ဧါ, ပကဘံၣ်ဃာ်မ့မ့ၢ်ဧါ, ပကတူၢ်သံသး ပှၤကျိအိၣ်ဒီးပကျိအိၣ်ယံာ်ဒီး, ပှၤကဲသုးပကဲသုးယံာ်ဒီး, အဃိဒီး KNU, KNDO တမံလၢၤဘၣ်, တဟ့ၣ်တၢ်ဆူလၢၤဘၣ်, တတူၢ်သံနါစိၤသးဘၣ်, တကွၢ်တၢ်ဒံးဘၣ်အဃိဒီး KNDO ဂဲၤဆၢထၢၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ ကီၢ်ဒီတဘ့ၣ်အပူၤလၢ ပှၤကၠိဝဲလံ, ပှၤဒုးဝဲလံ, ပကဘၣ်စးထီၣ်မၤဆၢအီၤလီၤ. ဒီးဖဲန့ၣ်န့ၣ် ပထံၣ်ဘၣ်လၢ တၢ်ဒုးတၢ်ယၤစးထီၣ်ဝဲဒၣ် ဖဲလါယနူၤအါရံၤ 31 သီ, ဒီး 1949 လါယနူၤအါရံၤ 31 သီဒီးတုၤလၢ 2024 ဝဲန့ၣ် အိၣ်လံဒီး 55 နံၣ် ကးကးလံန့ၣ်လီၤ. 55 နံၣ်ဘျဲၣ်ထီၣ်လံအဃိ မ့ၢ်တဲန့ၣ် ပှဲၤထီၣ်ဃီလံ. အဃိန့ၣ်န့ၣ် ကျိလၢပိာ်ထီၣ်ဆိကတၢၢ်လၢကညီတၢ်ကွၢ်ဆၢတၢ်စံၣ်စိၤတဲစိၤန့ၣ် KNDO စးထီၣ်ပၢၢ်ဆၢထီဒါက့ၤသုးကီၢ်စိရိၤ ဖဲ 1949 လါယနူၤအါရံၤ 31 သီန့ၣ်, အဃိဒီး KNDO အခိၣ်လၢဝဲၤလီၢ်ခိၣ်သ့ၣ်ဟ့ၣ်လီၤတၢ်ကလုၢ်ကဲ, ပှၤတဖုအံၤတဘၢဘၢယၤ, ပှၤတဖုအံၤ ဂဲၤပှၤလံအဃိဒီး ပကဘၣ်စးထီၣ်ဂဲၤဆၢက့ၤအဃိဒီး ပ KNDO ဟံးန့ၢ်မူဒါ ဒီးမၤမူဒါတဲာ်တဲာ်ဖျုးဖျုးဒီးဒုးတၢ်ဆူၣ်ဆူၣ်ကိၢ်ကိၢ် တုၤလၢမုၢ်မဆါတနံၤညါလီၤ ပတဲသ့လီၤ. ဒီးဖဲ 1949 ပှၤထီၣ်ဒုးဝဲဒၣ်ပဝဲၤလီၢ်ခိၣ်သ့ၣ်ဖဲဝ့ၢ်အ့စ့ၣ်န့ၣ်, ပထံၣ်ဘၣ်လၢ တၢ်ဒုးန့ၣ်ယံာ်ဝဲဒၣ်အသီ 111 သီ, တၢ်ဒုးယံာ်ဝဲဒၣ်သီ 111 သီဒီး 3 လါကးကး 3 လါတီၢ်ပူၤန့ၣ် ပ KNDO ဟံးန့ၢ်မူဒါဒီးဒုးထီဒါဝဲဒၣ်ဒုၣ်ဒါတဲာ်တဲာ်ဖျုးဖျုးလီၤ. ဘၣ်ဆၣ်ဒီး လၢလီၢ်ခံကတၢၢ် ဘၣ်မနုၤလၢ KNDO ဘၣ်ဂုၤက့ၤခံလဲၣ်. KNDO ဘၣ်ဂုၤက့ၤခံလၢအဝဲၤလီၢ်ခိၣ်သ့ၣ်လဲၣ်. KNDO ဘၣ်ပျဲန့ၢ်ပှၤတၢ်လီၢ်တၢ်ကျဲလဲၣ်. တမ့ၢ်လၢ KNDO ပျံၤတၢ်ဘၣ်, တမ့ၢ်လၢ KNDO ဟ့ၣ်တၢ်ဆိဘၣ်. တၢ်စံၣ်စိၤတဲစိၤ တၢ်ကွဲးနီၣ်ကွဲးဃါ တၢ်လၢပခိၣ်ပနၢ်ပာ်ဖျါန့ၢ်ပှၤန့ၣ် KNDO ဂုၤက့ၤခံ, တမ့ၢ်လၢသံအါတလၢဘၣ်, တမ့ၢ်လၢသံပျံၤပယီၤအဃိဘၣ်. ဘၣ်ဆၣ်သနာ်က့ဒီး မ့ၢ်လၢ တၢ်ဂၤအိၣ်ခဲလၢာ်, ဟုသးအိၣ်, အံသးအိၣ်, မိၢ်အံသးအိၣ်, တၢ်ဂၤအိၣ်ခဲလၢာ်, မ့ၢ်လၢပကျိချံလၢာ်အဃိဒီး ပကဘၣ်ဂုၤက့ၤပခံလီၤ. ကျိချံမ့ၢ်တလၢာ်ဒံးဘၣ်သ့ၣ်သ့ၣ် တၢ်ကထီဒါတုၤလၢ 47 နံၣ်တီၢ်ပူၤလီၤ. တၢ်သဘျ့မ့ၢ်တန့ၢ်န့ၣ်အဃိဒီး ပဝဲၤလီၢ်ခိၣ်သ့ၣ်အိၣ်ဒ်လဲၣ်န့ၣ်လီၤ. မ့ၢ်လၢဒုၣ်ဒါ ပအ့ၣ်ပကျဲ ထီၣ်ဒုးပှၤ, ဒီးဝဲတံၢ်ဃာ်ပှၤ, ဒီးပဲတံၢ်ဃာ်ပှၤတၢ်စုကဝဲၤကျဲ ပသုးလၢ လၢဟဲလူၤ သုးလၢထးဟဲလူၤ ဘၣ်ဆၣ်န့ၣ် ကညီတဘှါဘၣ်အဃိဒီး ပ KNU ဝဲၤလီၢ်ခိၣ်သ့ၣ်န့ၣ် ကဘၣ်ဂုၤက့ၤခံဖဲ ဝ့ၢ်အ့စ့ၣ်တၢ်ဒုးန့ၣ်, ဒီးဂုၤက့ၤခံ, ပတဲဂုၤက့ၤခံန့ၣ် ဂုၤက့ၤခံတမ့ၢ်လၢအဆိယၤဘၣ်, ဂုၤက့ၤခံလၢအပှဲၤဒီးတၢ်မၤနၢၤကါ. အဃိန့ၣ် တၢ်ဂုၤက့ၤခံန့ၣ်အိၣ်တကလုာ်ခံကလုာ်, ပဂုၤက့ၤခံလၢပကမၤနၢၤတၢ်တကါ, ပဂုၤက့ၤခံလၢပဆိတကါ, ခဲအံၤန့ၣ် ပ KNU ဂုၤက့ၤခံလၢ အပှဲၤဒီးတၢ်မၤနၢၤတကါ. အဃိဒီး စးထီၣ်လၢ 1947 ဒီးတုၤလၢ 2024 ဝဲန့ၣ် KNDO လၢ တၢ်ကရၢကရိဒုးအိၣ်ထီၣ်ဝဲန့ၣ် KNDO မၤမူဒါ တသ့ဖဲသ့ တသ့ဖဲသ့ တုၤလၢမုၢ်မဆါတနံၤညါ မၤမူဒါလီၤတံၢ်လီၤဆဲး, မၤမူဒါကစီဒီ ဒီးနုာ်လီၤလၢတၢ်ဒုးပျီ တူၢ်သံသး တူၢ်နးသး တူၢ်ကီၢ်သး တုၤလၢမုၢ်မဆါတနံၤအဃိဒီး လၢ KNDO မုၢ်နံၤပှဲၤဒီး 77 ဝဲန့ၣ် ယပာ်လၤပာ်ကပီၤဘၣ် KNDO တၢ်ကရၢကရိ ခိၣ်နၢ်သိၣ်ဒူခဲလၢာ် လၢသုဆၢထၢၣ်ဂၢၢ်ကျၢၤ သုပိာ် သုနာ်န့ၣ် KNDO တၢ်ကရၢကရိဒီးတြီဆၢဒီသဒၢ ပပှၤကလုာ်အဒုၣ်အဒါအဃိဒီး ပာ်လၤပာ်ကပီၤဝဲဒၣ် KNDO အတၢ်ကရၢကရိခိၣ်နၢ် ပှၤဘၣ်မူဘၣ်ဒါခဲလၢာ်လၢမုၢ်တနံၤညါအံၤန့ၣ်လီၤ. အဃိဒီး လၢလီၢ်ခံကတၢၢ်န့ၣ် တၢ်လၢယအဲၣ်ဒိးတဲန့ၣ် တၢ်လၢယအဲၣ်ဒိးတဲလၢလီၢ်ခံကတၢၢ်ခီန့ၣ်မ့ၢ်ဝဲဒၣ် ကညီဒီကလုာ် ဂၢၤသးခိၣ်နၢ်သိၣ်ဒူ ထံဖိကီၢ်ဖိခဲလၢာ်သ့ၣ်သုဧၢ, ဒ်ပမ့ၢ်သုးမုၢ်ဒိၣ်တဖုလၢ ပအၢၣ်လီၤသးလၢပထံပကီၢ် ဒီးပ ဒီးပတၢ်ကရၢကရိနီၣ်တယာ်အဖီလာ်, ဒီးပကမၤပူၤဖျဲးထီၣ်က့ၤပပှၤကလုာ်လၢဘၣ်တၢ်ဆီၣ်တံၢ်မၤနီၣ် ပပှၤကလုာ်တၢ်ဟဲမၤဟးဂူာ်အဂီၢ်န့ၣ်, အဲၣ်ဒိးဟ့ၣ်သကိးထီၣ်ဝဲဒၣ် ပ KNDO တၢ်ကရၢကရိလၢ ပကမၤပမူပဒါလီၤတံၢ်လီၤဆဲး, ပကပာ်ဆူၣ်လိာ်သး, ပကသံဒၣ်ဝဲလၢထံကီၢ်ပှၤကလုာ်အဂီၢ်, မ့ၢ်ဘၣ်ဟ့ၣ်လီၤသး ပကဟ့ၣ်လီၤသး, မ့ၢ်ဘၣ်သံ ပကသံ, ဒုၣ်ဒါလၢဟဲနုာ်ဟံးန့ၢ်ဝဲဒၣ်ပတၢ်လီၢ်တၢ်ကျဲလၢပှၤကညီဖိ တၢ်စုလီၢ်ခီၣ်ခိၣ်မ့ၢ်ဂ့ၤ တၢ်လီၢ်တၢ်ကျဲမ့ၢ်ဂ့ၤန့ၣ် ပတကွၢ်အီၤဒ်န့ၣ်လၢၤဘၣ်, ပတဂုာ်ခံဘၣ်, ပတပျံၤအီၤလၢၤဘၣ်. စးထီၣ်မုၢ်နံၤဆူမဲာ်ညါန့ၣ် ပကမၤရှဲမၤလဲဝဲလၢအဆိအချ့အဂီၢ်န့ၣ် အဝဲန့ၣ်ပအဲၣ်ဒိးဟ့ၣ်သကိးထီၣ်ဝဲဒၣ် ပဝဲဒၣ် KNDO တၢ်ကရၢကရိ ဒီးပအၢၣ်လီၤဝဲဒၣ် ထံဖိကီၢ်ဖိခဲလၢာ် ပကမၤပမူပဒါအဂ့ၤကတၢၢ်, တုၤလၢတၢ်မၤနၢၤတုၤအိၣ်ဘၣ်တစုန့ၣ် မ့ၢ်တၢ်ကတိၤလၢလီၢ်ခံကတၢၢ်န့ၣ်လီၤ. တၢ်လၢယအဲၣ်ဒိးတဲန့ၣ် ပှၤသးပှၢ်တဲဝဲဒၣ် ပမ့ၢ်ဒူန့ၣ် ပဒုၣ်ပဒါသုးလီၤ. ပမ့ၢ်သုးန့ၣ် ပဒုၣ်ပဒါဒူလီၤ. နမ့ၢ်ပျံၤတၢ်န့ၣ် နဒုၣ်ဒါန့ၣ်ကမၤနၢၤနၤလီၤ. နမ့ၢ်တပျံၤတၢ် နမ့ၢ်ဒူန့ၣ် နဒုၣ်ဒါန့ၣ်ကပျံၤနၤလီၤ. အဃိဒီး KNDO အတၢ်ကရၢကရိခဲလၢာ် တဘၣ်ပျံၤဒုၣ်ဒါလၢၤတဂ့ၤ, တဘၣ်သုးတဂ့ၤ, တဘၣ်ပျံၤတၢ်တဂ့ၤ, ပျံၤတၢ်သံတဂ့ၤ. ဟီၣ်ခိၣ်တဘ့ၣ်အချၢန့ၣ် ပှၤလၢစံၣ်ပလဲၣ်တၢ်သံတအိၣ်နီတဂၤဘၣ်. ဟီၣ်ခိၣ်တဘ့ၣ်အချၢန့ၣ် နပျံၤနၤတၢ်သံ နလဲၤအိၣ်လၢလ့ပူၤနၤ လဲၤဆၢကတီၢ်ဘၣ်နကသံလီၤ. ဟီၣ်ခိၣ်တဘ့ၣ်အချၢန့ၣ် နပျံၤနၤတၢ်သံ နလဲၤအိၣ်လၢတၢ်ဆါဟံၣ်, နကဒီးကထီၣ်ခိၣ်နၢ်အဂၤ 10 ဆၢကတီၢ်ဘၣ်နသံလီၤ. အဃိန့ၣ်န့ၣ် တၢ်သံလၢအိၣ်ဒီးသူၣ်သ့ၣ်လၢ်ပှီၢ် တၢ်သံဒ်ပှၤတနါကိၤအသိးန့ၣ် သုကဃုထၢဖဲလဲၣ်တခါလဲၣ်န့ၣ် အဂီၢ်လီၤလၢသုကဆၢတဲာ်အီၤလၢမုၢ်တနံၤညါလီၤ. ပသံလၢပှၤအါဂၤအဂီၢ်, ပသံလၢပထံပကီၢ်အဂီၢ်န့ၣ် ပှၤကသ့ၣ်နီၣ်ဘၣ်ပှၤ, ပှၤကယီၤဘၣ်ပမံၤ, ပမ့ၢ်သံဘၣ်တၢ်န့ၣ် ပဖိပလံၤ သ့ၣ်ညါ ယပၢ်လၢပှၤန့ၣ်မ့ၢ်ပၢ်လၢအဒူလီၤ, ယပၢ်လၢပှၤန့ၣ်မ့ၢ်ပၢ်လၢအဟ့ၣ်လီၤသးလၢထံကီၢ်ပှၤလံလီၤ. ပမ့ၢ်သံလၢ ကျဲကပၤပဟးအီသံး ပမိၢ်ပလီၢ်ခံ ပှၤဒိသံပှၤ, ပမ့ၢ်သံလၢပလဲၤ လၢပှၤပိာ်မုၣ်အိၣ်ဒီးပှၤပိာ်မုၣ်ချီသံပှၤဒီးဃဲၤ, တၢ်သံဒ်န့ၣ်န့ၣ် မတၤကတဲလၢအဂ့ၤလဲၣ်. တၢ်သံလၢတအိၣ်ဒီးသူၣ်သ့ၣ်လၢ်ပှီၢ်ဘၣ်. အဃိဒီး မုၢ်မဆါတနံၤညါအံၤ ပအဲၣ်ဒိးလၢပခိၣ်နၢ်သိၣ်မှံသ့ၣ်တဖၣ် ကဆၢတဲာ် တၢ်သံအဂ့ၢ်, ပကဟံးန့ၢ်တၢ်သံလၢအိၣ်ဒီးသူၣ်သ့ၣ်လၢ်ပှီၢ်, ပကသံဒ်ပှၤတပဲာ်နါစ့ၢ်ဖိအသိး, ပကသံဒ်ပှၤသံလၢအိၣ်ဒီးသူၣ်သ့ၣ်လၢ်ပှီၢ်မ့ၢ်တၢ်ရ့ဒိၣ်လီၤ. အဃိဒီး ပမ့ၢ်ဒူဘၣ်ဒီး ပဒုၣ်ဒါန့ၣ်ကပျံၤပှၤလီၤ. ပမ့ၢ်ပျံၤတၢ်န့ၣ် ပဒုၣ်ဒါန့ၣ်ကဒူန့ၢ်ပှၤလီၤ. ပထံၣ်ဘၣ်လၢ ပအဲၣ်ဒိးမၤသံထဲတၢ်လီၤ. တၢ်ကမၤသံပှၤ ပမ့ၢ်တအဲၣ်ဘၣ်န့ၣ် ပမၤနၢၤတသ့ဘၣ်. သုးခိၣ်ကျၢၢ်ဘိၣ်မၠးတဲဝဲဒၣ် တၢ်ပၢၢ်ဆၢန့ၣ် ပမၤသံတၢ်ကဘၣ်ဘူၣ်, ပသံစ့ၢ်ကီးကဘၣ်ဘူၣ်လီၤ. အိၣ်ထဲနကမၤသံပှၤညါ ပှၤမၤသံနၤ နမ့ၢ်တအဲၣ်ဘၣ်န့ၣ် နဘၣ်စံၣ်ပလဲၣ်ဝဲန့ၣ် အဃိဒီး ကဲထီၣ်ဝဲဒၣ်နပျံၤတၢ်န့ၣ် အဃိန့ၣ် ဒုးဘူၣ်သံဘူၣ် မၤနၢၤကဘၣ်ဘူၣ်, အဃိဒီး ပမၤသံတၢ်ကဘၣ်ဘူၣ်, တၢ်မၤသံပှၤပတူၢ်ကဘၣ်ဘူၣ်, အဃိဒီးပအဲၣ်ဒိးတဲဝဲဒၣ်ခိၣ်နၢ်သိၣ်မှံသ့ၣ်တဖၣ်လၢမုၢ်တနံၤညါအံၤ ကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုး.